ဖီကသူမးတမံၤန့ၣ်ဘၣ်လံ, တဲဝဲဂၤ အကၠီဒိၣ်, ဝဲဂၤနမၤလၢမဲာ်တလ့တလၢ, ကျောင်းဝတ်စုံစည်းဆွဲခြင်းလေးကို သူဆွဲလာ, ယဲန့ၣ်, ဘၣ်မၤ ပှၤညီဂၤမ့ၢ်အညီနဘိသ့မ့ၢ်, ဘၣ်ဒဲးထံ, ထံအါန့ၣ်, ယမၤကြီလီၤ, လၢမံ, ဝံၤခဲလၢာ်လီၤ, အမ့ၢ်တဝံၤတဂၤဒီး တညါဆိးက့ဖးဒိၣ် ဆိးက့ဖးဒိၣ်အီၤဝံၤတဂၤအံၤ, မံအီၤဝံၤကီၢ်ပျၢၤ